အဝဲအံၤန့ၣ် ကစၢ်ယွၤဘျုးအဖှိၣ်အသီတဖၣ်အသီနီၤ, လၢပတံတံတဂၤအံၤအဂီၢ်နီၤ, ပတံတံဝဲန့ၣ် ခဲအံၤန့ၣ်အိၣ်လၢနီၢ်ခိတၢ်သိၣ်တၢ်သီအပူၤနီၤ, ဟးတသ့ဘၣ်, ဟးတသ့အါဘၣ်မးနီၤ, အိၣ်ဒၣ်မ့ၢ်ဟးန့ၣ်ဘၣ်ဟးလၢဘီနီၣ်ထီၣ်, ဒီးမုၢ်နံၤဒီးဟးဂူာ်ခံနီၤ, ဟံၣ်ဃီတၢ်အိၣ်တၢ်ဆိးလီၤနီၤ, အဝဲန့ၣ်ဟံၣ်ဃီန့ၣ်ဘၣ်တ့ဝဲဒီတဖျၢၣ်ညါနီၤ, အဃိန့ၣ်န့ၣ် ပဒီပုၢ်ဝဲၢ်ပတံၤသကိးနီၤ ဆှၢလီၤဝဲဒၣ်တၢ်မုာ်ဝံၤမးတီၤ, အဃိန့ၣ်န့ၣ် လၢပတံတံအဂီၢ်န့ၣ်တမၢ အဝဲအံၤန့ၣ်တ့တမၢနီၤ, အဝဲအံၤန့ၣ်န့ၣ် က့ယိလီၤ မ့ၢ်တမ့ၢ်က့ပယီၤတမၢဘၣ်နီၤ, အဃိန့ၣ်န့ၣ် ကဲ လၢပအိၣ်ဒီးပတံၤသကိးပဒီပုၢ်ဝဲၢ်နီၤ လၢသူၣ်အိၣ်သးအိၣ်မၤစၢၤဝဲဒၣ်ပှၤဘၣ်ဆူးဘၣ်ဆါ ပှၤမုၣ်ကမဲဖိဃဲ ပှၤသူၣ်က့သးပှၢ်ဒံးန့ၣ် ခီပညီလၢနဒိးန့ၢ်ဘၣ်က့ဖိတမၢအဃိန့ၣ်န့ၣ် ဒီးတဲအီၤလၢတၢ်ဘျုးတၢ်ဖှိၣ်ယၤမးနီၤ, တဲမ့ၢ်သ့ဒီးတဲ တဲမ့ၢ်တဘၣ်က့တဘၣ်တၢ်နီတမံၤဘၣ်မးနီၤ, တဲလၢတၢ်ဘျုး န့ၣ်ဒီးကတိၤဆၢဆၢဝါယၤ အဝဲအံၤန့ၣ်န့ၣ် ပစံးဘျုးက့ၤသုဒိၣ်မး လၢသုယိၤအီၤသုစုတၢ်မၤစၢၤ သုယိၤအီၤသုစုတၢ်မၤဘူၣ်, ယွၤတၢ်ဆိၣ်ဂ့ၤဆိၣ်ဝါအါကလီၤဘၣ်လၢသုလိၤကိးဂၤ, အဝဲမ့ၢ်ဒၣ်တၢ်ကတိၤစံးဘျုးဒီးစီဆှံဝဲကသုခီဖျိလၢ တံတံအခၢၣ်စးန့ၣ်လီၤ. အဟံၣ်ဃီတၢ်အိၣ်သးနီၤ.